အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး. တနံၤညါအံၤ ပကလဲၤကနၣ်သကိးဝဲဒၣ် ပူဖုၣ်ဖုၣ်ဖိတယုၢ်လၢအဘၣ်ဃးဒီး ဟံၣ်လီၢ်လံၤဖီဃးတဖျၢၣ်ဒီးပိာ်ခွါတဂၤလၢ ဆဲးဒီးသးယိယိဖိဒီးအိၣ်မူယိယိဖိန့ၣ်လီၤ. ဘၣ်ဆၣ်ဒီးမတဂၤမးတသ့ၣ်ညါဘၣ်န့ၣ်လီၤနီၤ လၢအီၤန့ၣ်အကဲဝဲဒၣ် ပှၤတၢ်အိၣ်တၢ်ယၢၤဒီး ပှၤတဂၤလၢအအိၣ်ဒီးတၢ်ထူးတၢ်တီၤဒီဒူၣ်ဒီထၢန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ် ကကဲထီၣ်သးဒ်လဲၣ်န့ၣ် ပကလဲၤကနၣ်သကိးနီၤ. ဒီးတချုးလၢပလဲၤကနၣ်ဒံးဘၣ်အခါန့ၣ် တၢ်ပနီၣ်ဟ့ၣ်ဂံၢ်ဘါယၤ တဂၤတ like တဂၤတ share တဂၤတ comment ဘၣ်ဆိနီၤ. တၢ်စံးဝဲဒၣ်တဘျီ လၢသဝီဖိတဖျၢၣ်အပူၤ ဖါတံၢ်အိၣ်တဂၤ ပကိးဝဲဒၣ်အမံၤလၢ ဖါတံၢ်သးဂ့ၤန့ၣ်လီၤနီၤ. ဒီးဖါတံၢ်သးဂ့ၤန့ၣ် အိၣ်ဝဲဒၣ်ဒီးအဟံၣ်လီၢ်လံၤဖီဃးတဖျၢၣ်ဒီး ကဲဝဲဒၣ်ပှၤတဂၤလၢ သူဝဲဒၣ်တၢ်အိၣ်မူဒီးအိၣ်မူဝဲဒၣ်ယိယိဖိန့ၣ်လီၤနီၤ. ဒီးတ့ထီၣ်ဝဲဒၣ်ဟံၣ်ဒိၣ်ဟံၣ်ထီဘၣ်, ဒီးတပှ့ၤဝဲဒၣ်ဆ့ကူဆ့ကၤလၢအဂ့ၤအဝါသ့ၣ်တဖၣ်န့ၣ်ဘၣ်နီၤ. မ့မ့ၢ်တခီ ကၤဝဲဒၣ်ဆ့ကၤယိယိဖိလီၤဂာ်ဝဲဒၣ်ဒ်သိးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်လီၤ. ဒီးကိးနံၤဒဲးဖဲအဝဲမံဂဲၤဆၢထၢၣ်အခါန့ၣ်နီၤ, အဝဲကလဲၤဘုၣ်လီၤဝဲဒၣ်အဆီဖိသ့ၣ်တဖၣ်န့ၣ်ဆၣ်ဝံၤ လဲၤဝၢ်လီၤမၤတၢ်လၢစံာ်ပူၤဒီး သူၣ်အီၤဘုသူၣ်အီၤဟုန့ၣ်လီၤနီၤ. သနာ်က့လၢသဝီပူၤ ပှၤသဝီဖိသ့ၣ်တဖၣ်န့ၣ် တသ့ၣ်ညါဝဲဒၣ်နီတဂၤဘၣ်. ပဖါတံၢ်သးဂ့ၤန့ၣ် ကဲဝဲဒၣ်ပှၤတဂၤလၢအတၢ်အိၣ်တၢ်ယၢၤ ဒီးကျိၣ်စ့သ့ၣ်တဖၣ်န့ၣ်အိၣ်ဝဲဒၣ်ဒီဒူၣ်ဒီထၢ, ဒီးစံာ်တဘ့ၣ်လၢအလဲၤမၤဝဲဒၣ်န့ၣ် တမ့ၢ်ထဲအိၣ်ဝဲဒၣ်တအ့ကးခံအ့ကးဘၣ်နီၤ. မ့မ့ၢ်တခီ အိၣ်ဝဲဒၣ်အ့ကးလၢအကထိကထိန့ၣ်လီၤ. ဘၣ်ဆၣ်ဒီးမတဂၤမးတသ့ၣ်ညါဘၣ်န့ၣ်လီၤ. ဖါတံၢ်သးဂ့ၤန့ၣ်ကဲဝဲဒၣ် ပှၤသထ့ဖးဒိၣ်တဂၤလၢ အဝဲဟးစိာ်သးဒီး ကၤဝဲဒၣ်ဆ့ကူဆ့ကၤယိယိဖိသ့ၣ်တဖၣ်န့ၣ်ဒီးအိၣ်မူဝဲဒၣ်ယိယိဖိန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢအတၢ်အိၣ်မူပူၤ မ့ၢ်ဘၣ်ဃးဝဲဒၣ်ဒီးအဂ့ၢ်အကျိၤသ့ၣ်တဖၣ်န့ၣ်န့ၣ် အဝဲတတဲပၠးဝဲဒၣ်ပှၤနီတဂၤဘၣ်န့ၣ်လီၤနီၤ. ဒီးတနံၤဒီးတနံၤ လၢဟါလီၤခီဖဲအဝဲဖံးတၢ်မၤတၢ်ဝံၤ ဟးက့ၤဖီတၢ်ဒီးအီၣ်တၢ်ယိယိဖိန့ၣ်လီၤ. အဃိန့ၣ် ပှၤသဝီဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢပဖါတံၢ်သးဂ့ၤန့ၣ် ကဲဝဲဒၣ်ပှၤဖှီၣ်ဖိယာ်ဖိဒီး တနီၤနီၤတဲအီၤလၢ ပှၤဖါတံၢ်သးဂ့ၤ နၤတဂၤအံၤ နသးအီၣ်ဒီးဂ့ၤ, ဒီးတကးဒံးဘၣ်နဂုာ်ကျဲးစၢးမၤတၢ်ဆူညါနီၤ. ဘၣ်ဆၣ်ဒီးဖါတံၢ်သးဂ့ၤန့ၣ် တတဲဆၢကဒါအံၤအဝဲသ့ၣ်တၢ်နီတမံၤဘၣ်န့ၣ်လီၤ. မ့မ့ၢ်တခီ ကျဲးကျးလီၤဝဲဒၣ်အခိၣ်မဲာ်မဲာ်န့ၣ်လီၤနီၤ. ဒီးအတၢ်အိၣ်မူပူၤန့ၣ် တမ့ၢ်ထဲ အမၤတၢ်လၢစံာ်ပျီပူၤဒီး သူၣ်အီၣ်တၢ်ဖျးအီၣ်တၢ်တခါဘၣ်နီၤ. မ့မ့ၢ်တခီ အဝဲမ့ၢ်ထံၣ်ဝဲဒၣ်ပှၤသ့ၣ်တဖၣ်လၢအဂံၢ်စၢ်ဘါစၢ်ဒီး ပှၤသ့ၣ်တဖၣ်လၢအကျိၣ်စ့တအိၣ်ဘၣ်န့ၣ် အဝဲကဂုာ်ကျဲးစၢးမၤစၢၤခူသူၣ်ဝဲဒၣ်ဒီး ဂုာ်ကျဲးစၢးဟ့ၣ်ဝဲသ့ၣ်တၢ်ဖိတၢ်လံၤ ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်လီၤနီၤ. သနာ်က့ ပှၤသဝီဖိသ့ၣ်တဖၣ်အံၤန့ၣ် ဆိကမိၣ်ဝဲဒၣ်လၢဖါတံၢ်သးဂ့ၤန့ၣ် ကဲဝဲဒၣ်ပှၤဖှီၣ်ဖိယာ်ဖိတဂၤန့ၣ်လီၤ. ဒီးဘၣ်တနံၤ အဝဲဆ့ၣ်နီၤလၢအဟံၣ်ပူၤဒီး က့ၤနီၣ်ထီၣ်ဘၣ်အံၤဝဲဒၣ်တၢ်လၢအပူၤကွံာ်သ့ၣ်တဖၣ်န့ၣ်လီၤနီၤ. လၢဘၣ်မနုၤဃိ အကဲဝဲဒၣ်သထ့ဖးဒိၣ်ဒီးအဘၣ်ဟးစိာ်သးကဲအံၤလဲၣ်နီၤ. အနီၢ်ကီၢ်န့ၣ်လၢအပူၤကွံာ် လၢအတၢ်အိၣ်မူပူၤ အဝဲထံၣ်ဘၣ်ဝဲဒၣ်အါမံၤအါမံၤန့ၣ်လီၤ. ဘၣ်တဘျီထံၣ်ဝဲဒၣ်လၢအသကိးသ့ၣ်တဖၣ်န့ၣ်န့ၣ် ခီဖျိလၢကျိၣ်စ့အဃိ အ့ၣ်လိာ်သးဝးလိာ်သး, ဒီးသူၣ်ဟ့သးဟ့လိာ်သး, ဒီးတနီၤနီၤခီဖျိလၢကျိၣ်စ့အဃိ ဘၣ်လီၤဖးဒီးဟံၣ်ဖိဃီဖိ, ဒီးတနီၤနီၤခီဖျိလၢကျိၣ်စ့အဃိန့ၣ် ဒီးမၤဝၤ မၤသံလိာ်သးသ့ၣ်အိၣ်အံၤလီၤနီၤ. လၢတၢ်န့ၣ်အဃိ အဝဲတူၢ်ဘၣ်ဝဲဒၣ်တမုာ်ဘၣ်ဒီး အဝဲဆၢတဲာ်လီၤအသးလၢ ကျိၣ်စ့သ့ၣ်တဖၣ်အံၤန့ၣ် လၢယဂီၢ်န့ၣ်အရ့တဒိၣ်ဘၣ်, ဒီးအဝဲသူဝဲဒၣ်တၢ်အိၣ်မူ ဒီးကဲဝဲဒၣ်လီၤဂာ်ဝဲဒၣ်ဒ်သိးပှၤဖှီၣ်ဖိယာ်ဖိတဂၤအသိးန့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး တနီၤနီၤန့ၣ်အဲၣ်ဒိးသ့ၣ်ညါဝဲဒၣ်အဂ့ၢ်အကျိၤဒီးဟဲသံကွၢ်အီၤသနာ်က့န့ၣ် ပဖါတံၢ်သးဂ့ၤန့ၣ် တတဲပၠးဝဲသ့ၣ်တၢ်နီတမံၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပှၤသ့ၣ်တဖၣ်လၢဖါတံၢ်သးဂ့ၤလဲၤမၤစၢၤအဝဲသ့ၣ်န့ၣ် အဝဲသ့ၣ်တူၢ်ဘၣ်ဝဲဒၣ်လီၤတိၢ်လီၤဆီဒိၣ်မးန့ၣ်လီၤ. ဖါတံၢ်သးဂ့ၤတဂၤဒီး အကျိၣ်စ့မ့ၢ်အလဲၤဟံးဝဲဖဲလဲၣ်, ဒီးအစံာ်ဖိအံၣ်အံၣ်ဖိတဘ့ၣ်လီၤဒီး မၤဝဲဒၣ်ယဲၢ်ဒုးကလဲၤဆါဘုကဆါဘုဟုဒီးကန့ၢ်ဝဲဒၣ်ကျိၣ်စ့အါအါဘၢၣ်ဘၢၣ်ညါဒုး တမ့ၢ်ဘၣ်တမ့ၢ်ဘၣ်နီၤ. ပှၤသဝီဖိတနီၤနီၤန့ၣ် တနာ်အီၤဘၣ်န့ၣ်လီၤ. ဒီးတနီၤနီၤလူၤဆီကွၢ်ဝဲဒၣ်တၢ်အိၣ်မူအံၤ သနာ်က့တထံၣ်ဝဲဒၣ်တၢ်လီၤတိၢ်လီၤဆီနီတမံၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဖါတံၢ်သးဂ့ၤန့ၣ် အတီၢ်ပလီၢ်ဂ့ၤဂ့ၤမးနီၤ. တၢ်ပလီၢ်ဂ့ၤဧါတဂ့ၤဧါန့ၣ် အနီၢ်ကစၢ်န့ၣ်သ့ၣ်ညါတၢ်ကိးမံၤဒဲးလၢသဝီပူၤန့ၣ်, ပှၤသဝီဖိသ့ၣ်တဖၣ်အံၤ သူၣ်ဟ့သးဟ့အီၤပှဲၤဂၤလဲၣ်, မုာ်ဒီးအီၤပှဲၤဂၤလဲၣ်, ဒီးတနီၤနီၤ တဲဆါပှဲၤဂၤလဲၣ်န့ၣ် အဝဲသ့ၣ်ညါဝဲဒၣ်လၢကၠီန့ၣ်လီၤနီၤ. လၢတၢ်န့ၣ်အဃိ ပှၤမ့ၢ်ဟဲတဲဆါအီၤမ့ၢ်ဂ့ၤ, ပှၤဟဲတဲမုာ်အီၤမ့ၢ်ဂ့ၤ, ပှၤကတဲအီၤတၢ်မနုၤလဲၣ်မနုၤလဲၣ်ဂ့ၤန့ၣ် အနီၢ်ကစၢ်န့ၣ်သ့ၣ်ညါလီၤအသးန့ၣ်လီၤ. ဒီးတတဲဆၢတၢ်နီတမံၤဘၣ်. မ့မ့ၢ်တခီ နံၤကမှံပၠးထီၣ်ဝဲဒၣ် ပှၤသ့ၣ်တဖၣ်န့ၣ်ဒီး ဂုာ်ကျဲးစၢး အိၣ်မူဝဲဒၣ်လၢအဂ့ၤကတၢၢ်န့ၣ်လီၤနီၤ. ဒီးတခီတဘျီ လၢဟံၣ်ကပိာ်ကပၤန့ၣ် အဝဲကိးဖှိၣ်ဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ်ဒီး တဲပၠးအပူဖိ မဒုဖိဝံၤ ပှ့ၤန့ၢ်ဝဲဒၣ်ကိၣ်ဒီးဒုးအီၣ်ဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ်စ့ၢ်ကီးန့ၣ်လီၤနီၤ. ဒီးဘၣ်တနံၤ လၢသဝီပူၤန့ၣ်နီၤ ပှၤစံးဘှါအံၤသမားသ့ၣ်တဖၣ်န့ၣ် ဟဲဝဲနုာ်လီၤဝဲနၤဧၢနီၤ. ဘၣ်မနုၤဃိလဲၣ်န့ၣ် ထံၣ်ဝဲဒၣ်လၢသဝီတဖျၢၣ်အံၤန့ၣ် ကဲဝဲဒၣ်သဝီတဖျၢၣ်လၢအဃံအလၤ ဒီးခါဆူညါ တၢ်လဲၤထီၣ်လဲၤထီအိၣ်, ဒီးစံာ်ပျီသ့ၣ်တဖၣ်န့ၣ်အိၣ်ဒီဒူၣ်ဒီထၢ, ဒီးအါဒၣ်တက့ၢ်ပှၤသဝီဖိသ့ၣ်တဖၣ်အံၤ မၤအီၣ်ဘုမၤအီၣ်ဟုဒီး ဆါအီၣ်ဘုဆါအီၣ်ဟု မ့တမ့ၢ်ဘၣ်တခီအဝဲသ့ၣ်န့ၣ် လုၢ်အီၣ်ဝဲဒၣ်သးသမူလၢ မၤအီၣ်စ့ၤန့ၣ်လီၤနီၤ. ဒီးဖဲန့ၣ် စံးဘှါအံၤသမားသ့ၣ်တဖၣ်အံၤဟဲဘျီန့ၣ် ကိးဖှိၣ်ဝဲဒၣ် ပှၤသဝီဖိသ့ၣ်တဖၣ်န့ၣ်ဒီးသဝီသးပှၢ်ဒီးတဲဝဲဒၣ်လၢ အခဲအံၤန့ၣ် ပဟဲဃုပှ့ၤဝဲဒၣ် စံာ်ပျီသ့ၣ်တဖၣ်န့ၣ်လီၤ. လၢပကတ့ထီၣ်ဝဲဒၣ် တၢ်လီၢ်တၢ်ကျဲလၢပကဖံးမၤအီၣ်တၢ် မ့တမ့ၢ်တခီ ပကတ့ထီၣ်ဝဲဒၣ်ခီပနံၣ်ဖးဒိၣ်, မ့တမ့ၢ်တခီ ပကတ့ထီၣ်ဝဲဒၣ် တၢ်မၤလီၢ်ဒိၣ်ဒိၣ်မုၢ်မုၢ် ဒ်သိးခါဆူညါ ပှၤသဝီဖိသ့ၣ်တဖၣ်န့ၣ် ကအိၣ်ဒီးတၢ်ဖံးတၢ်မၤ, ဒီးတကးဒံးဘၣ် ကဃုဖံးမၤညီ, ဒီးပှၤတဂၤလၢ်လၢ်လၢမ့ၢ်အဲၣ်ဒိးဆါလီၤဝဲဒၣ်စ့ၤန့ၣ် ခဲအံၤပကပှ့ၤန့ၣ်လီၤ. ဒီးဖဲန့ၣ်တဲပၠးထီၣ်ဝဲဒၣ်အပှ့ၤညါန့ၣ် တအ့ကးဒိၣ်ခံအ့ကးဒိၣ်န့ၣ်လီၤနီၤ. ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ်နၢ်ဟူယါန့ၣ်ဒီး သူၣ်တနီၤသးတနီၤနီၤ တနီၤနီၤဒီး အဲၣ်ဒိးန့ၢ်ဝဲဒၣ်ကျိၣ်စ့, ဒီးတနီၤနီၤန့ၣ်တဲဝဲဒၣ်ဘၣ်မၤဒ်လဲၣ်, အဲၣ်ဒိးဆါလံ, နကပှ့ၤနီၢ်ကီၢ်ဧါ. ဒီးဖဲန့ၣ်ပှၤဒီဒူၣ်ဒီထၢဟဲဘျီန့ၣ် အါဒၣ်တက့ၢ်န့ၣ် ပှၤသဝီဖိသ့ၣ်တဖၣ်အဲၣ်ဒိးဆါလီၤဝဲဒၣ်အစ့ၤသ့ၣ်တဖၣ်န့ၣ်လီၤနီၤ. သနာ်က့ အဝဲသ့ၣ်အစ့ၤသ့ၣ်တဖၣ်န့ၣ်န့ၣ်နီၤ ကဲဝဲဒၣ်စ့ၤတအ့ကးဖိခံအ့ကးဖိယါန့ၣ်လီၤ. ဒီးတၢ်ပျီဖးလဲၢ်စ့ဖးလဲၢ်တဘ့ၣ်လၢပှၤသဝီဖိတသ့ၣ်ညါနီတဘျီဘၣ်န့ၣ်နီၤ ကဲဝဲဒၣ်ဖါတံၢ်သးဂ့ၤအစ့ၤန့ၣ်လီၤ. ဒီးဖါတံၢ်သးဂ့ၤန့ၣ်လၢသဝီပူၤန့ၣ် အစ့ၤအလဲၢ်ကတၢၢ်ဒီးအအါကတၢၢ်န့ၣ်လီၤ. ဘၣ်ဆၣ်ဒီး ပှၤသဝီဖိန့ၣ်တသ့ၣ်ညါပူၤနီတဘျီဘၣ်န့ၣ်လီၤနီၤ. ဒီးဖဲန့ၣ် စံးဘှါအံၤသမားသ့ၣ်တဖၣ်အံၤ လူၤကွၢ်ဝဲဒၣ်စ့ၤတဘ့ၣ်ဝံၤတဘ့ၣ်တဘ့ၣ်ဝံၤတဘ့ၣ်ဒီးအလံာ်လဲၢ်သ့ၣ်တဖၣ်န့ၣ် ထုးထီၣ်ကွၢ်ဝဲဒၣ်ဝံၤ အိၣ်ဝဲဒၣ်တစဲးဖိန့ၣ်လီၤနီၤ. ဒီးအဝဲသ့ၣ်ကွၢ်ဝဲဒၣ်ဒီးထံၣ်ဝဲဒၣ်လၢစ့ၤပျီဖးလဲၢ်အိၣ်တဘ့ၣ်, ဒီးအကစၢ်န့ၣ်မတဂၤလဲၣ်န့ၣ် အဝဲသ့ၣ်တသ့ၣ်ညါဒံးဘၣ်. ဒီးလၢခံကတၢၢ်အဝဲသ့ၣ်လဲၤစးဝဲဒၣ်ဖါတံၢ်သးဂ့ၤန့ၣ်လီၤ. ဒီးဖါတံၢ်သးဂ့ၤန့ၣ်တဲအီၤလၢ ယတဆါန့ၢ်သုလ့ၤတက့ၤဘၣ်. ယစ့ၤပျီတခါအံၤ ယတဆါန့ၢ်သုလ့ၤတက့ၤဘၣ်. ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ်နၢ်ဟူယါန့ၣ်ဒီး တဲဝဲဒၣ်ဖါတံၢ်သးဂ့ၤလၢ ဖါတံၢ်သးဂ့ၤ, နမၤယဲန့ၣ်ဘၣ်ဝဲလဲၣ်, ဆါကွံာ်အီၤ. နမ့ၢ်တဆါဘၣ်ဒီး လၢပသဝီသ့ၣ်တဖၣ်အံၤန့ၣ် ပကအိၣ်မူဒ်လဲၣ်, ဒ်ပလိၣ်ဘၣ်ကျိၣ်စ့လံ. ဒီးတနီၤနီၤလၢဖါတံၢ်သးဂ့ၤမၤစၢၤဘူးဘၣ်အီၤဒီး တတဲအါနီတမံၤဘၣ်ဒီးအိၣ်ကစုဒုန့ၣ်လီၤနီၤ. ဒီးတနီၤနီၤဒီးတဲဆါဖါတံၢ်သးဂ့ၤအိၣ်ယံၤ, ဒီးတဲဝဲဒၣ်လၢ ဖါတံၢ်သးဂ့ၤ, နတၢ်န့ၣ်နအဲၣ်ဒိးကဲဒိၣ်တဂၤလၢ်, နစ့ၤပျီအိၣ်ပသ့ၣ်တဘၢဘၢညါဒီး အခီပညီနမ့ၢ်တဆါဘၣ်ဒီး နတအဲၣ်ဒိးဝဲဒၣ်လၢပကဲဒိၣ်ကဲထီထီၣ်ဘၣ်သၢ. ဒီးဖဲန့ၣ်ဖါတံၢ်သးဂ့ၤန့ၣ်တဲဝဲသ့ၣ်လၢ နသုမ့ၢ်ဆါလီၤအံၤဝဲဒၣ်စ့ၤပျီန့ၣ် နသုကမၤအီၣ်မၤအီဒ်လဲၣ်. ဒီးနစ့ၤပျီမ့ၢ်တအိၣ်ဘၣ်န့ၣ် နဆိကမိၣ်ဒၣ်နအိၣ်ဒီးကျိၣ်ဒီးစ့ဘျီန့ၣ် နကျိၣ်နစ့သ့ၣ်တဖၣ်န့ၣ် မၤစၢၤနသုကန့ၢ်န့ၣ်, ဒီးတကးဒံးဘၣ် ပသဝီဖိတဖျၢၣ်လၢအဖျါဃံဖျါလၢ်န့ၣ် ပျဲတုၤနမ့ၢ်ဆါလီၤအံၤဝဲဒၣ်စ့ၤဒီး စံးဘှါအံၤသမားသ့ၣ်တဖၣ်အံၤ ကဟဲတ့ထီၣ်ဝဲဒၣ်တၢ်လီၢ်တၢ်ကျဲ ကဟဲတ့ထီၣ်ဝဲဒၣ်တၢ်မၤလီၢ်, ဒီးလၢခံကတၢၢ် ကကဲထီၣ်ဝဲဒၣ်သဝီတဖျၢၣ်လၢ အဘၣ်အၢဘၣ်သီန့ၣ်လီၤနီၤ. ဒီးခါဆူညါပဖိပလံၤသ့ၣ်တဖၣ်န့ၣ်မ့ၢ်ဒိၣ်ထီၣ်ဒီး အဝဲသ့ၣ်ကလုၢ်အီၣ်သးသမူဒ်လဲၣ်. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် ကနၣ်ထံဒီးတနီၤနီၤန့ၣ် သးတမံဖါတံၢ်သးဂ့ၤဘၣ်, ဒီးတနီၤနီၤန့ၣ် ဃါဖါတံၢ်သးဂ့ၤ အ့န့ဖါတံၢ်သးဂ့ၤ, ဘၣ်ဆၣ်ဒီးတနီၤနီၤ နၢ်ပၢၢ်ဝဲဒၣ်ဖါတံၢ်သးဂ့ၤအတၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ အိၣ်ကစုဒုန့ၣ်လီၤနီၤ. ဒီးဖဲန့ၣ်ဝံၤ စံးဘှါအံၤသမားသ့ၣ်တဖၣ်န့ၣ်တဲဝဲဒၣ်လၢ တဘၣ်နီတမံၤဘၣ်, နသုမ့ၢ်တဆါဝဲဒၣ်တၢ်လီၢ်တၢ်ကျဲခဲအံၤဒံးဘၣ်န့ၣ် တဘၣ်နီတမံၤဘၣ်. ခဲခဲအံၤန့ၣ် ပကဟဲဒံးလၢခံတဘျီဒံး, ဒီးပကပှ့ၤနီၢ်ကီၢ်န့ၣ်လီၤ. ခဲကတဘျီလၢလီၢ်ခံကတၢၢ်လီၤ. နသုမ့ၢ်တဆါဘၣ်ဒုန့ၣ် နသုတန့ၢ်ဘၣ်အပှ့ၤထဲအံၤဘၣ်. ခဲခဲအံၤန့ၣ် ပဟ့ၣ်နသုအပှ့ၤလၢအဂ့ၤကတၢၢ်န့ၣ်လီၤနီၤ. အဃိန့ၣ် အဝဲသ့ၣ်က့ၤဝဲန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ ပှၤတနီၤနီၤသ့ၣ်ညါဝဲဒၣ်လၢ ဖါတံၢ်သးဂ့ၤန့ၣ် အစ့ၤပျီလဲၢ်ကတၢၢ်ထံဃီန့ၣ် တဲဝဲဒၣ်ဖါတံၢ်သးဂ့ၤလၢ ဖါတံၢ်သးဂ့ၤ, နတအဲၣ်ဒိးဆါနတၢ်လီၢ်တၢ်ကျဲဘၣ်န့ၣ် ခီဖျိလၢနတအဲၣ်ဒိးဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ကဲထီၣ်ဘၣ်သထ့ဘၣ်မ့ၢ်ဧါ. ဒီးတနီၤတဲဝဲဒၣ်လၢ ဘၣ်မနုၤဃိနတဆါဘၣ်လဲၣ်, နဆါအံၤဝံၤယၤ, လံ ပတအီၣ်ဘၣ်တၢ်အီၣ်တၢ်အီလၢၤဘၣ်, ပအဲၣ်ဒိးအီၣ်ဒၣ်လၢအဝံၣ်သ့ၣ် ပတအီၣ်ဘၣ်အံၤဘၣ်, ပကျိၣ်ပစ့တအိၣ်ဘၣ်အဃိန့ၣ်, ခဲပမ့ၢ်ဆါလီၤပတၢ်လီၢ်တၢ်ကျဲဒီးနၤစ့ၢ်ကီး နမ့ၢ်ဆါဒီး အဝဲသ့ၣ်ကပှ့ၤဝဲဒၣ်ခဲလၢာ်ဒီး ပကန့ၢ်ဘၣ်ကျိၣ်စ့ဒီး လၢခံကတၢၢ် ပအဲၣ်ဒိးမၤတၢ်သ့ၣ်တဖၣ်လၢပမၤသ့န့ၣ်လီၤနီၤ. ဒီးဖဲန့ၣ်ဖါတံၢ်သးဂ့ၤန့ၣ် ဂ့ၤကွံာ်ဝဲဒၣ်ခိၣ်သၣ်ဃံဒီးတဲဝဲသ့ၣ်လၢ နသုတၢ်ဆိကမိၣ်န့ၣ်ကမၣ်လံနီၤ, နသုတၢ်ဆိကမိၣ်န့ၣ်ကမၣ်လံ. တမ့ၢ်ယၤန့ၣ်ဘၣ်, ဒ်လဲၣ်အံၤလဲၣ်ယၤဒီးယတဆါဘၣ်နီၤ. အဃိန့ၣ် ပှၤသဝီဖိအါဒံအါဂၤန့ၣ် သးတမုာ်အီၤဘၣ်နီၤ, တနီၤနီၤသးဟ့အီၤ. တုၤဒၣ်လဲာ်လၢအပူၤကွံာ်ဖါတံၢ်သးဂ့ၤကမၤစၢၤဘူၣ်ဘၣ်ဝဲသ့ၣ်သနာ်က့နီၤ, သးတမံဝဲဒၣ်ဖါတံၢ်သးဂ့ၤနီတစဲးဘၣ်ဒီး ဆိကမိၣ်ကမၣ်ဝဲဒၣ်လၢဖါတံၢ်သးဂ့ၤန့ၣ် အဲၣ်ဒိးကဲသထ့တဂၤလီၤ. ဒီးတအဲၣ်ဒိးဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ် ကဲထီၣ်ဘၣ်သထ့ဘၣ်န့ၣ်နီၤ. ဒီးပျဲတုၤ တၢ်ဆၢကတီၢ်ဘၣ်ဒီး စံးပှၤဟံးသမါသ့ၣ်တဖၣ်န့ၣ် ဟဲက့ၤဒီးလံနၤဧၢ, တဘျီညါဟ့ၣ်ဝဲဒၣ်ပှ့ၤဒိၣ်န့ၢ်လီၤဒံးနီၤ. ဒ်သိးပှၤသဝီဖိသ့ၣ်တဖၣ်န့ၣ် ကဆါဝဲ, ဘၣ်မနုၤဃိလဲၣ် ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် စံးပျီအံၣ်အံၣ်ဖိလီၤအဃိန့ၣ် စံးပှၤဟံးသမါသ့ၣ်တဖၣ် တအဲၣ်ဒိးဒိးန့ၢ်ဘၣ်, တအဲၣ်ဒိးန့ၢ်ဝဲဒၣ်ဘၣ်နီၤ. ပမ့ၢ်တဲတၢ်ကတိၤလၢာ်န့ၣ် အဲၣ်ဒိးန့ၢ်ဝဲဒၣ်လၢဖါတံၢ်သးဂ့ၤ အစံးပျီအံၤကးလၢအကထိကထိသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး သဝီသးပှၢ်န့ၣ် လဲၤထံၣ်လိာ်သးဒီးဖါတံၢ်သးဂ့ၤန့ၣ်လီၤ. ဒီးတဲဝဲဒၣ်ဖါတံၢ်သးဂ့ၤလၢ ဖါတံၢ်သးဂ့ၤဧၢ, နတဲဝဲကသ့ယၤ ဘၣ်မနုၤဃိ နတဆါလီၤဝဲဒၣ်နတၢ်လီၢ်တၢ်ကျဲတခါအံၤဘၣ်လဲၣ်. အဝဲသ့ၣ်ဟ့ၣ်နၤပှ့ၤဒိၣ်တဘၢဘၢ ဘၣ်မနုၤဃိနတအဲၣ်ဒိးဆါဘၣ်လဲၣ်နီၤ. ဒီးဖဲန့ၣ်ဖါတံၢ်သးဂ့ၤန့ၣ် ဂ့ၤကွံာ်ဝဲဒၣ်ခိၣ်သၣ်ဃံဒီးတဲဝဲသ့ၣ်လၢ နသုတနၢ်ပၢၢ်ဘၣ်နီၤ. လၢနသုခိၣ်နူာ်ပူၤန့ၣ် ဘၣ်သ့ၣ်နသုကဆိကမိၣ်ဒၣ်ကျိၣ်စ့တခါလီၤ. ဒီးခီဖျိလၢကျိၣ်စ့အဃိန့ၣ် မၤဟးဂီၤဝဲဒၣ်ပှၤသးသမူ, မၤလီၤဖးဝဲဒၣ်ပှၤဟံၣ်ဖိဃီဖိ, မၤဘၣ်ဒိဘၣ်ထံးဝဲဒၣ်ပှၤအကလုာ်ကလုာ်န့ၣ် မ့ၢ်နဆိကမိၣ်တဘျီဘျီဧါ. ဒီးခါဆူညါ ပမ့ၢ်ဆါလီၤဝဲဒၣ်ပစံးသ့ၣ်တဖၣ်အံၤလဲၤကၠီဒီး ပကမၤအီၣ်မၤအီဒ်လဲၣ်. ကျိၣ်စ့သ့ၣ်တဖၣ်လၢပန့ၢ်န့ၣ် ပအီၣ်တယံာ်ထဲသိးဒီး ပအိၣ်ဝဲဒၣ်ဒီးပစံးပျီလၢပကစၢ်မၤအီၤလၢပကစၢ်အပူၤန့ၣ်န့ၣ်ဘၣ်နီၤ. ဒီးသဝီသးပှၢ်န့ၣ်နၢ်ပၢၢ်ဝဲဒၣ် ဖါတံၢ်သးဂ့ၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်ပှၤလၢအဂုၤအဂၤသ့ၣ်တဖၣ်န့ၣ် တနၢ်ပၢၢ်ဘၣ်နီၤ. ပာ်ဒ့ၣ်ပာ်ကမၣ်ဝဲဒၣ်ဖါတံၢ်သးဂ့ၤဒီး တဲဝဲဒၣ်လၢဖါတံၢ်သးဂ့ၤန့ၣ် တအဲၣ်ဒိးဝဲဒၣ်လၢပှၤသဝီဖိသ့ၣ်တဖၣ်အံၤတၢ်အိၣ်မူလဲၤထီၣ်လဲၤထီဘၣ်, တအဲၣ်ဒိးဝဲဒၣ်လၢပှၤသဝီဖိတၢ်အိၣ်မူဂ့ၤထီၣ်ဘၣ်, ဒီးတအဲၣ်ဒိးစ့ၢ်ကီးဝဲလၢပှၤသဝီဖိသ့ၣ်တဖၣ်အံၤကကဲထီၣ်ဘၣ်သထ့ဘၣ်နီၤ. ဘၣ်ဆၣ်ဒီးဖါတံၢ်သးဂ့ၤန့ၣ် တသးဟ့ဝဲသ့ၣ်နီတဂၤဘၣ်နီၤ. ဖါတံၢ်သးဂ့ၤန့ၣ် ဆၢမုၢ်လၢ်ဝဲဒၣ်လၢမုၢ်တနံၤနသုကနၢ်ပၢၢ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ် အလုၢ်အပှ့ၤန့ၣ်လီၤ. ဒီးပျဲတုၤ စံးပှၤဟံးသမါသ့ၣ်တဖၣ်န့ၣ် ဟဲဃ့ပှ့ၤဝဲဒၣ်တန့ၢ်ဘၣ်တထံဃီန့ၣ်နီၤ. အဝဲသ့ၣ်တကနၣ်ဃုာ်ဘၣ်ဒီးက့ၤဝဲဒၣ်န့ၣ်လီၤ. စးထီၣ်ဖဲန့ၣ်ဝံၤ ဖါတံၢ်သးဂ့ၤန့ၣ်နီၤ ပှၤသ့ၣ်ညါအါထီၣ်ဝဲဒၣ်အဂ့ၢ်အကျိၤဒီး အကျိၣ်စ့လၢဘၣ်န့ၣ်အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးအစံးပျီသ့ၣ်တဖၣ်အိၣ်ဝဲဒၣ်အ့ကးလၢအကထိကထိအဃိန့ၣ် အဝဲတ့ထီၣ်ဝဲဒၣ် ကၠိလၢဖိသၣ်သ့ၣ်တဖၣ်န့ၣ်အဂီၢ်ဒီး အဝဲသိၣ်လိဝဲဒၣ်ဖိသၣ်သ့ၣ်တဖၣ်န့ၣ် ဘၣ်ဃးဝဲဒၣ်လၢနကဘၣ်သူဝဲဒၣ်နတၢ်အိၣ်မူဒ်လဲၣ် ဒ်သိးနသူၣ်မံသးကမံအဂီၢ်န့ၣ် တလိၣ်လၢနကဘၣ်အိၣ်ဝဲဒၣ်ဒီးကျိၣ်စ့ဒီဒူၣ်ဒီထၢဘၣ်. ဒီးတလိၣ်စ့ၢ်ကီးဝဲဒၣ်လၢ နကဘၣ်ဆဲးကွၢ်နသးလၢပှၤဂၤမဲာ်ညါဒီးကူကၤတၢ်လၢအသီ ဒီးအလုၢ်ဒိၣ်ပှ့ၤဒိၣ်န့ၣ်ဘၣ်နီၤ. မ့မ့ၢ်တခီ တၢ်သူၣ်ဖှံသးညီန့ၣ် အရ့ဒိၣ်ကတၢၢ်န့ၣ်လီၤနီၤ. ဒီးဖဲန့ၣ်ဝံၤ ခီဖျိလၢအတၢ်လီၢ်တၢ်ကျဲအိၣ်ဝဲဒၣ်ဒီဒူၣ်ဒီထၢအဃိန့ၣ် အဝဲနီၤလီၤဝဲဒၣ်ပှၤသဝီဖိလၢ အတၢ်လီၢ်တၢ်ကျဲတအိၣ်ဘၣ်ဒီး ဟ့ၣ်အဝဲသ့ၣ်ကလီကလီန့ၣ်လီၤနီၤ. ဒီးအဝဲလဲၤထုးထီၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်လၢဘၣ်အူဒီဒူၣ်ဒီထၢဒီး အဝဲတ့ထီၣ်ဝဲဒၣ် တၢ်လီၢ်တၢ်ကျဲမ့ၢ်ဂ့ၤ မ့တမ့ၢ်တခီ တ့ထီၣ်န့ၢ်ဝဲဒၣ်ပှၤသဝီဖိဟံၣ်ဃီလၢအဟံၣ်ဃီတအိၣ်ဘၣ်သ့ၣ်တဖၣ်န့ၣ်မ့ၢ်ဂ့ၤ ဒီဒူၣ်ဒီထၢန့ၣ်လီၤနီၤ. သနာ်က့ဘၣ်တနံၤ ပှၤလဲၤဟးလိာ်ကွဲဝဲဒၣ်လၢအဟံၣ်ဒီး ဖိသၣ်သ့ၣ်တဖၣ်န့ၣ် တထံၣ်ဝဲဒၣ်ဖါတံၢ်သးဂ့ၤဘၣ်နီၤ. ဘၣ်မနုၤဃိလဲၣ်န့ၣ် ကိးနံၤဒဲး ဖါတံၢ်သးဂ့ၤန့ၣ် ကမံဂဲၤဆၢထၢၣ်ဝဲဒၣ်လၢဂီၤဂီၤဒီး ကဒွဲၣ်ထီၣ်ဝဲဒၣ် မ့ၣ်အူဖးဆါသ့ၣ်တဖၣ်န့ၣ်ဝံၤ ဘုၣ်လီၤဝဲဒၣ်အဆီဆၣ်န့ၣ်လီၤ. ဝံၤဘျီန့ၣ် ကလဲၤမၤတၢ်လၢစံာ်ပျီပူၤန့ၣ်လီၤ. ဘၣ်ဆၣ်ဒီးတနံၤညါအံၤ ဖဲဖိသၣ်သ့ၣ်တဖၣ်န့ၣ် ဟဲဝဲဒၣ်လၢအဟံၣ်ဒီးတထံၣ်ဝဲဒၣ်ဖါတံၢ်သးဂ့ၤဘၣ်တထံၣ်ဃီန့ၣ် လဲၤစံၣ်ဝဲဒၣ်လၢသဝီသးပှၢ်အအိၣ်ဒီးလဲၤတဲဝဲဒၣ်သဝီသးပှၢ်လၢ သဝီသးပှၢ်ဧၢ, သဝီသးပှၢ်ဧၢ, တနံၤညါအံၤ ပလဲၤဟးဝဲဒၣ်လၢဖါတံၢ်သးဂ့ၤအဟံၣ်န့ၣ် ပတထံၣ်ဖါတံၢ်သးဂ့ၤဘၣ်. မ့ၢ်တၢ်မနုၤကဲထီၣ်သးဒီးအီၤလဲၣ်နီၤ. ဒီးဖဲန့ၣ်သဝီသးပှၢ်န့ၣ် ကရီဟဲစံၣ်ဝဲဒၣ်လၢဟံၣ်ပူၤဒီး လဲၤဝဲနုာ်လီၤဝဲဒၣ်လၢဟံၣ်ပူၤဒီးထံၣ်ဝဲဒၣ်လၢဖါတံၢ်သးဂ့ၤန့ၣ်နီၤ အိၣ်တဆူၣ်ဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် တၢ်ညၣ်ဂိၢ်အီၣ်ဒီး အဝဲမၤတကဲဘၣ်. ဒီးဖဲန့ၣ်သဝီသးပှၢ်န့ၣ် မၢဝဲဒၣ် ပှၤလၢအဂုၤအဂၤသ့ၣ်တဖၣ်န့ၣ် ဟဲကွၢ်ထွဲအီၤဒီးမၤစၢၤအီၤန့ၣ်လီၤ. တနီၤနီၤဖီစၢၤအတၢ်, ဒီးတနီၤနီၤသ့ဃၢၤန့ၢ်ဝဲဒၣ်လီၢ်ဘံၣ်လီၢ်ခီဒီး တနီၤမၤကဆှဲကဆှီန့ၢ်အဟံၣ်လီၢ်လံၤဖီဃးတဖျၢၣ်အံၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ခီဖျိလၢဖါတံၢ်သးဂ့ၤန့ၣ် တမ့ၢ်ထဲ အတၢ်အိၣ်တၢ်ယၢၤဒီးအကဲဒိၣ်ကဲထီဒီးအသးဂ့ၤတခါန့ၣ်ဘၣ်နီၤ, မၤစၢၤဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ် လီၤဂာ်ဝဲဒၣ်ဒ်သိးအဖိအလံၤနီၢ်ကီၢ်န့ၣ်လီၤနီၤ. လၢတၢ်န့ၣ်အဃိ ပှၤသဝီဖိဒီးဖိဒံဖိသၣ်သ့ၣ်တဖၣ်န့ၣ် အဲၣ်အီၤကွံအီၤဂ့ၤမးနီၤ. ဒီးပမ့ၢ်တဲဝဲဒၣ်လၢတၢ်ကတိၤလၢာ်န့ၣ် လၢခံကတၢၢ် ခီဖျိလၢတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ်တဂ့ၤဘၣ်အဃိန့ၣ် အဝဲတဲဝဲဒၣ်သဝီသးပှၢ်န့ၣ်လီၤ. သဝီသးပှၢ်ဧၢ, မုၢ်တနံၤ ယမ့ၢ်သံဒီးယမ့ၢ်လဲၤပူၤကွံာ်န့ၣ် ယဆၢမုၢ်လၢ်လၢ နကဖးဝဲဒၣ်လံာ်တဘ့ၣ်လၢယကွဲးလီၤန့ၣ်လီၤနီၤ. ဒီးသဝီသးပှၢ်န့ၣ်တဲအီၤလၢ တဲယၤန့ၣ်ဘၣ်ဆိသ့ၣ်ဖါတံၢ်သးဂ့ၤဧၢနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ နကဘၣ်စဲးအိၣ်မူန့ၣ်လီၤ. ဒီးဖါတံၢ်သးဂ့ၤန့ၣ် လီၤဂာ်ဝဲဒၣ်လၢအကစၢ်န့ၣ်ကသ့ၣ်ညါလီၤသးန့ၣ်လီၤနီၤ. ခီဖျိလၢအတၢ်အိၣ်ဆူၣ်အိၣ်ချ့တဂ့ၤအါဘၣ်အဃိန့ၣ် အအိၣ်မူဘၣ်တယံာ်လၢၤဘၣ်နီၤ. ဒီးဖဲန့ၣ်အဝဲကွဲးလီၤဝဲဒၣ်လံာ်ဖိတဘ့ၣ်န့ၣ်လီၤ. ဒီးပူၤကွံာ်ဝဲဒၣ်တသီခံသီဝံၤအလီၢ်ခံ, ခီဖျိလၢဖါတံၢ်သးဂ့ၤန့ၣ် အတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ်တဂ့ၤဘၣ်အဃိ သံသဒၣ်ကွံာ်ဝဲဒၣ် ပှၤသဝီဖိသ့ၣ်တဖၣ်အံၤန့ၣ်လီၤနီၤ. ဒီးပှၤသဝီဖိတနီၤနီၤလၢအိၣ်လၢအဟံၣ်ဒီးမၤစၢၤအီၤသ့ၣ်တဖၣ်န့ၣ်ဒုး ပျဲတုၤသ့ၣ်ညါဝဲဒၣ်လၢဖါတံၢ်သးဂ့ၤအသးသမူတအိၣ်လၢၤဘၣ်တထံဃီန့ၣ် အဝဲသ့ၣ်န့ၣ်မဲာ်ထံလီၤညီမးအဲၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢအပူၤကွံာ် ဖါတံၢ်သးဂ့ၤန့ၣ်ကဲဝဲဒၣ်ပှၤတဂၤလၢ တမ့ၢ်ထဲအကဲဒိၣ်ကဲထီဒီး အကျိၣ်အစ့အိၣ်တခါန့ၣ်ဘၣ်နီၤ. မ့မ့ၢ်တခီကဲဝဲဒၣ်ပှၤတဂၤလၢသူၣ်ဂ့ၤသးဂ့ၤဒီး ထီဘိန့ၣ် အဝဲကဂုာ်ကျဲးစၢးမၤစၢၤဝဲဒၣ်ဖိဒံဖိသၣ်မ့ၢ်ဂ့ၤ, ပှၤလၢအတၢ်တအိၣ်တၢ်တယၢၤဘၣ်သ့ၣ်တဖၣ်န့ၣ်မ့ၢ်ဂ့ၤ, ဒီးပှၤလၢအဟံၣ်ဃီတအိၣ်ဘၣ်မ့ၢ်ဂ့ၤန့ၣ် ကမၤစၢၤဝဲဒၣ်ကိးဂၤဒဲးန့ၣ်လီၤ. ဒီးအဲၣ်ဝဲသ့ၣ်လီၤဂာ်ဝဲဒၣ်ဒ်သိးအဖိအလံၤနီၢ်ကီၢ်န့ၣ်လီၤနီၤ. လၢတၢ်န့ၣ်အဃိ ပှၤသဝီဖိသ့ၣ်တဖၣ်အံၤန့ၣ် တူၢ်ဘၣ်တမုာ်နီတစဲးဘၣ်လၢ ဖါတံၢ်သးဂ့ၤန့ၣ်သံသဒၣ်ကွံာ်ဝဲသ့ၣ်န့ၣ်လီၤ. ဒီးပျဲတုၤသဝီသးပှၢ်ဟဲတုၤဒီး ဒ်ဖါတံၢ်သးဂ့ၤမၢလီၤအသိးန့ၣ်လီၤ. အဝဲထုးထီၣ်ဝဲဒၣ်ဖါတံၢ်သးဂ့ၤအလံာ်တဘ့ၣ်န့ၣ်ဒီး ဖးဝဲဒၣ်န့ၣ်လီၤနီၤ. ဒီးတချုးလၢအဝဲဖးဝဲဒၣ်ဒံးဘၣ်အခါန့ၣ် ကိးဖှိၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ခဲလၢာ်ဒီးတဲဝဲဒၣ်လၢ ပဖါတံၢ်သးဂ့ၤတုၤဒၣ်လဲာ်အလဲၤသဒၣ်ကွံာ်ပှၤဒီးသံသဒၣ်ကွံာ်ပှၤသနာ်က့ အတၢ်စံးတၢ်ကတိၤဒီး အတၢ်ကွဲးသ့ၣ်တဖၣ်အံၤအိၣ်ဒံးန့ၣ်လီၤ. အဃိန့ၣ်ကနၣ်မ့ၢ်ထံ ယကဖးပၠးန့ၢ်သုန့ၣ်လီၤနီၤ. ဒီးလၢလံာ်တဘ့ၣ်န့ၣ်အပူၤ ဖါတံၢ်သးဂ့ၤန့ၣ်ကွဲးလီၤဝဲဒၣ်လၢ ပှၤလၢအတၢ်အိၣ်တၢ်ယၢၤဒီးအကဲဒိၣ်ကဲထီနီၢ်ကီၢ်န့ၣ် တဒိးသန့ၤအီၤသးလၢအကျိၣ်အစ့သ့ၣ်တဖၣ်န့ၣ် အနီၣ်ဂံၢ်အဖီခိၣ်ဘၣ်နီၤ. မ့မ့ၢ်တခီ ဒိးသန့ၤအီၤသးလၢ အကျိၣ်အစ့သ့ၣ်တဖၣ်န့ၣ်မ့ၢ်အက့ၤမၤဟးဂီၤဝဲဒၣ် အနီၢ်ကစၢ်ဧါနီၤ. ဒီးပျဲတုၤသဝီသးပှၢ်ဖးထီၣ်ဝဲဒၣ်လံာ်တဘ့ၣ်န့ၣ်ဝံၤ ပှၤသဝီဖိသ့ၣ်တဖၣ်န့ၣ် ကနၣ်ထံဝဲဒၣ်တစိၢ်ဖိဒီး အဝဲသ့ၣ်သ့ၣ်ညါလီၤအသးန့ၣ်လီၤ. လၢအပူၤကွံာ်ဆၢကတီၢ်ဖဲ စံးဘှါအံသမါသ့ၣ်တဖၣ်န့ၣ် ဟဲဃ့ပှ့ၤဝဲဒၣ် အဝဲသ့ၣ်တၢ်လီၢ်တၢ်ကျဲအခါန့ၣ် အဝဲသ့ၣ်ဆိကမိၣ်ဝဲဒၣ်လၢမ့ၢ်ဆါဝဲဒၣ်ဒီး ကန့ၢ်ဘၣ်ဝဲဒၣ်ကျိၣ်စ့ဒီဒူၣ်ဒီထၢဒီးကကဲထီၣ်ဘၣ်ဝဲဒၣ်လၢသထ့န့ၣ်လီၤ. သနာ်က့တဆိကမိၣ်ဝဲဒၣ်နီတဘျီဘၣ်လၢ ပျဲတုၤအဝဲသ့ၣ်မ့ၢ်န့ၢ်ဘၣ်ဝဲဒၣ်ကျိၣ်စ့ဒီး အကျိၣ်စ့သ့ၣ်တဖၣ်န့ၣ်မ့ၢ်အါထီၣ်ဝဲဒၣ်အါထီၣ်ဝဲဒၣ်ဒီး ကက့ၤမၤဟးဂီၤဝဲသ့ၣ်အတၢ်အိၣ်မူဒ်လဲၣ်န့ၣ် အဝဲသ့ၣ်တဆိကမိၣ်ဝဲဒၣ်နီတဘျီဘၣ်နီၤ. ဘၣ်ဆၣ်ဒီး ဖါတံၢ်သးဂ့ၤန့ၣ် လဲၤခီဖျိဘၣ်ဝဲဒၣ်လံအဃိန့ၣ် အဝဲကွဲးဝဲဒၣ်ဒီးဟ့ၣ်ပလီၢ်က့ၤဝဲဒၣ်ပှၤကိးဂၤဒဲး ဒ်သိးဒီးမုၢ်တနံၤ အဝဲသ့ၣ်အကျိၣ်စ့မ့ၢ်အါထီၣ်ဒီးမ့ၢ်ကဲထီၣ်ဘၣ်ဝဲဒၣ်လၢသထ့န့ၣ် မ်အသုအကျိၣ်စ့သ့ၣ်တဖၣ်န့ၣ် တမၤဟးဂီၤဝဲဒၣ်ဟံၣ်ဖိဃီဖိဒီးတမၤဟးဂီၤဝဲဒၣ်အနီၢ်ကစၢ်တဂ့ၤန့ၣ်လီၤနီၤ. ဒီးစးထီၣ်ဖဲဖါတံၢ်သးဂ့ၤ သံဝံၤအလီၢ်ခံ ပှၤသဝီဖိသ့ၣ်တဖၣ်န့ၣ် အိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢဖါတံၢ်သးဂ့ၤအအိၣ်ဒီး အဝဲသ့ၣ်တိၢ်န့ၢ်ဘၣ်ဝဲဒၣ်အတၢ်စံးတၢ်ကတိၤန့ၣ်လီၤ. အဃိန့ၣ် တဂၤဒီးတဂၤ အဝဲသ့ၣ်ဂုာ်ကျဲးစၢးမၤစၢၤလိာ်သး ဒီးတဂၤဒီးတဂၤ အဝဲသ့ၣ်န့ၣ် ကွၢ်ကပာ်လီၤန့ၢ်သးတၢ်ကမူၤကမၣ် ဒီးတဂၤဒီးတဂၤတပာ်ထီၣ်ထီသးဘၣ်နီၤ. ဘၣ်မနုၤဃိလဲၣ်န့ၣ် တုၤဒၣ်လဲာ်နကျိၣ်နစ့ကအိၣ်ဝဲဒၣ်အါထဲလဲၣ်သနာ်က့နီၤ, နကျိၣ်နစ့သ့ၣ်တဖၣ်န့ၣ် မ့ၢ်က့ၤမၤဟးဂီၤကဒါအံၤဝဲဒၣ်နတၢ်အိၣ်မူန့ၣ် အခီပညီတအိၣ်ဘၣ်န့ၣ်လီၤနီၤ. ဒီးပူတယုၢ်ဒုးကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ.